ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တဂီၤညါအံၤ ကလဲၤဆိလၢကီၢ်အမဲရကၤ ဘၣ်ဃးဒီး TPS အတၢ်ဂ့ၢ်တစဲး တၢ်ကစီၣ်တခါအံၤဟံးန့ၢ်လၢအဝဲ Thairath Online အဝဲကွဲးလီၤတၢ်ကစီၣ်အခိၣ်တီ တဲဝဲဒၣ် ศาลสูงสุดสหรัฐอนุญาตรัฐบาลทรัมป์ยกเลิกคุ้มครองผู้ลี้ภัยชาวเฮติและซีเรีย တဲဝဲဒၣ်လၢ စံၣ်ညီၣ်ကွီၢ်အထီကတၢၢ်လၢအမဲရကၤကီၢ်န့ၣ်ဒီး ဟ့ၣ်ဝဲဒၣ် Trump အပဒိၣ်တၢ်စိတၢ်ကမီၤတၢ်ခွဲးတၢ်ယာ် လၢကပတုာ်ကွံာ်ဝဲဒၣ်ပှၤဟ့တံၣ် ဒီးပှၤစံရံယါသ့ၣ်တဖၣ်အတၢ်ဟဲအိၣ်ကဒုအလီၢ်အလၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 6 2026 ဖဲဂီၤခီ 4 နၣ်ရံၣ်တီတီန့ၣ်လီၤ. လၢတၢ်ဂ့ၢ်တၢ်ကျိၤတခါအံၤအဃိန့ၣ်ဒီး ခီဖျိလၢစံၣ်ညီၣ်ကွီၢ်ဟ့ၣ်တၢ်စိတၢ်ကမီၤ ဟ့ၣ်တၢ်ခွဲးတၢ်ယာ်လံ လၢ Trump အပဒိၣ်ကပတုာ်ကွံာ်တၢ်ကဟုကယာ် အဝဲယၢၤထီၣ်ဝဲကီၢ်ခံဘ့ၣ်န့ၣ်လီၤ. ဟ့တံၣ်ဒီးစံရံယါ ထံကီၢ်လၢပှဲၤပှဲၤသ့ၣ်တဖၣ်န့ၣ် ဒုးတပာ်ဒံးဘၣ် ခီဖျိလၢတၢ်ဂ့ၢ်တခါအဃိန့ၣ် ဒုးယဆိကမိၣ်သးပှၤအိၣ်လၢကီၢ်ခံဘ့ၣ်အံၤ လၢအဟဲအိၣ်ကဒုလၢအမဲရကၤကီၢ်န့ၣ် ဒုးဘၣ်ဒီး တၢ်ကိၢ်တၢ်ဂီၤ ဘၣ်အီၤဒၣ်ခီ တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ် ဖဲအမဲရကၤနီၣ်ထိၣ် 25 သီန့ၣ် တၢ်ကစီၣ်ပာ်ဖျါဝဲဒၣ်လၢ စံၣ်ညီၣ်ကွီၢ်အထီကတၢၢ်ခဲလၢာ်န့ၣ် အိၣ်ဝဲဒၣ်ခွံဂၤ ခွံဂၤန့ၣ် ထံၣ်ဃုာ်ဝဲဒၣ်လၢ Trump အိၣ်ဒီးတၢ်စိတၢ်ကမီၤလၢကပတုာ်ကွံာ် ပှၤသ့ၣ်တဖၣ်အံၤအလီၢ်အလၤန့ၣ် ဃုဂၤ, တထံၣ်ဃုာ်ဘၣ်န့ၣ် သၢဂၤ, အခီပညီဒီး ပှၤလၢအအါဒုးနၢၤဝဲတၢ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢဟ့ၣ်ဝဲဒၣ်တၢ်စိတၢ်ကမီၤ လၢ Trump အပဒိၣ်န့ၣ် ကပတုာ်ကွံာ်ဝဲဒၣ် TPS အလီၢ်အလၤ ဒီးပှၤဟ့တံၣ်သ့ၣ်တဖၣ် အဂၤ 35000 ဒီးပှၤစံရံယါသ့ၣ်တဖၣ်အဂၤ 6000 န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခီဖျိလၢတၢ်ကလုၢ်တခါအံၤ လီၤဝဲဒၣ်တဘျီန့ၣ် ပှၤဟ့တံၣ်ဒီးပှၤစံရံယါအနီၣ်ဂံၢ်ဒ်သိးလၢယတဲဖျါထီၣ်ဖဲမုၢ်ကီၢ်န့ၣ် အတၢ်အိၣ်သးလၢအမဲရကၤကီၢ်ပူၤတဂၢၢ်တကျၢၤလၢၤဘၣ်, ဘၣ်တဘၣ် တၢ်ကနီၤက့ၤကွံာ်အီၤသ့ကိးဆၢကတီၢ်ဒဲးန့ၣ်လီၤ. အဝဲန့ၣ် ယၢၤထီၣ်ထဲကီၢ်ခံဘ့ၣ်လီၤနီၤ, ကီၢ်ပယီၤန့ၣ် TPS အိၣ်က့ၤ လၢအပူၤကွံာ်လၢညါ တၢ်ကစီၣ်ဟးထီၣ်န့ၣ် ပှၤကီၢ်ပယီၤဖိ 2100 ဂၤညါနီၤ, တၢ်မ့ၢ်တၢ်ထဲ TPS လီၤနီၤ, တမ့ၢ်ပှၤလၢလဲၤအိၣ်ကီၢ်သၢဘ့ၣ်တဘ့ၣ်လၢ UN အတၢ်သုးတၢ်ကျဲၤသ့ၣ်တဖၣ်တဖၣ်ဘၣ်, ထဲ TPS လီၤ. TPS န့ၣ် လီၤဂာ်ဘၣ်ယၤ ပှၤကီၢ်ပယီၤန့ၣ် အသုဝဲဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်န့ၣ် ဖဲ မ့ၢ်အီၤလၢဟံးတၢ်စိတၢ်ကမီၤအဆၢကတီၢ်ခါန့ၣ်လီၤ. ပှၤသ့ၣ်တဖၣ်န့ၣ် အိၣ်လၢကီၢ်ပယီၤတဘူၣ်ဘၣ်. အဃိန့ၣ် မ့ၢ်အိၣ်တ့ၢ်တ့ၢ်ဒုးတကဲထီၣ်ဘၣ်, မ့ၢ်အီၤလၢကဖီၣ်ကဒိသံကပျိာ်လၢဃိာ်ပူၤ အဃိန့ၣ်ဒီး အသုဝဲလဲၤဃ့အိၣ်ကဒုဝဲဒၣ်လၢအမဲရကၤကီၢ်ဒီး ဖဲန့ၣ်န့ၣ်ဒီး တၢ်ခွဲးတၢ်ယာ်န့ၣ်ကစီဒီး အနီၣ်ဂံၢ်ဆံးအါလဲၣ် ယတိၢ်တန့ၢ်လၢၤဘၣ်. ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး တၢ်ကစီၣ်ကွဲးဝဲဒၣ်ယကလဲၤတလၢကွံာ်တနီၤ, အဝဲဒၣ်လၢစံၣ်ညီၣ်ကွီၢ်န့ၣ်ဒုး အတၢ်ထံၣ်လဲၤသးခံကပၤလၢာ်လီၤ, လၢအဝဲအဲၣ်ဘၣ်ပှၤအိၣ်ကဒုသ့ၣ်တဖၣ်ဒီး တဲဝဲဒၣ်လၢ တၢ်စိတၢ်ကမီၤသ့ၣ်တဖၣ်အံၤန့ၣ် အဝဲ တကြၢးဘၣ်လၢစံၣ်ညီၣ်ကွီၢ် အဝဲကအိၣ်ဒီးတၢ်စိတၢ်ကမီၤဘၣ် တဲဝဲဒၣ်ဘၣ်မနုၤအဃိသတးလဲၣ်, တၢ်လၢ အဝဲဒၣ်တၢ်စိတၢ်ကမီၤသ့ၣ်တဖၣ်အံၤမ့ၢ် လၢကဆၢတဲာ်ပှၤဟဲနုာ်လီၤဟးထီၣ်န့ၣ် ကဘၣ်မ့ၢ်ဝဲဒၣ်လၢ DHS တၢ်စိတၢ်ကမီၤလီၤ. အဃိသတးဒီးပှၤသ့ၣ်တဖၣ်န့ၣ်လီၤ အိၣ်ဒီးတၢ်စိတၢ်ကမီၤလၢကပတုာ်ကွံာ် TPS ဧါ, တပတုာ်ကွံာ်ဘၣ်, အိၣ်ဝဲဒၣ်လၢ DHS အစုပူၤန့ၣ်လီၤ. ဝံၤဘျီန့ၣ်ဒီး တနီၤနီၤန့ၣ် အဝဲစံးအၢစံးသီဝဲဒၣ် Trump တဲဝဲဒၣ် ပှၤဝဲန့ၣ် တၢ်တၢ်ကွၢ်ပှၤဟ့တံၣ်တမုာ်ဧါ တဲဝဲဒၣ်. အဃိသတးဒီးန့ၣ်ဒီး လၢညါန့ၣ် တဲဝဲတဲဆူးတဲဆါဝဲပှၤဟ့တံၣ်, တဲဝဲဒၣ်လၢအတၢ်ဟးဖီၣ်ပှၤဆၣ်ဖိကီၢ်ဖိ တဲဝဲဒၣ်. ဝံၤဘျီဒီး မ့ၢ်ဝဲဒၣ်တၢ်ကွၢ်တလီၤ ပှၤဖံးပှၤညၣ်, ပှၤဘ့ၣ်ပှၤကု တၢ်အိၣ်သး, အခီပညီပှၤဝါဖံး ကွၢ်ဆံးပှၤဘီဖံး, ကွၢ်ဆံးပှၤသူဖံး ကကန့ၣ်မး, စံၣ်ညီၣ်ကွီၢ်တနီၤနီၤလၢအအဲၣ်ဘၣ်ပှၤ ဟဲအိၣ်ကဒုသ့ၣ်တဖၣ်န့ၣ်ဒီး တဲဝဲဒၣ် ကကန့ၣ် အဃိသတးဒီးန့ၣ် တဲဝဲဒၣ် တၢ်ကူၣ်ထီၣ်ဖးလီၤလၢကပတုာ်ကွံာ်ပှၤ TPS အလီၢ်အလၤန့ၣ် အိၣ်ဒၣ်တၢ်လၢ ဖံးဘ့ၣ်ညၣ် အတၢ်ကွၢ်တလီၤလိာ်သးတၢ်လီၤ. တနီၤနီၤန့ၣ် တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး လၢအဝဲတဂၤသနာ်က့ အဝဲဒၣ်အမံၤလၢ Elena Kagan အဝဲတဲဝဲဒၣ် အနီၢ်ကီၢ်န့ၣ်ဒုး Trump အတၢ်စံးတၢ်ကတိၤအါစုအါဘျီတလီၢ်လီၢ် ဖျါဝဲဒၣ်လၢ အကွၢ်တလီၤပှၤဖံးပှၤညၣ်ဖျိဖျိဖျါဖျါတဲဝဲဒၣ်. အဃိသတးဒီးန့ၣ် တၢ်ဆၢတဲာ်တခါအံၤလၢအဂီၢ်န့ၣ်ဒုး အတၢ်ဘၣ်န့ၢ်ဝဲအသးပှဲၤထူတဲဝဲ. အဃိသတးဒီးန့ၣ် ပှၤဟ့တံၢ်သ့ၣ်တဖၣ် တၢ်ခွဲးတၢ်ယာ်အိၣ်လၢကဘၣ်တၢ်နီၣ်က့ၤကွံာ်အီၤန့ၣ်လီၤ. ပှၤဟ့တံၢ်ဒုးကအိၣ်လၢအမဲရကၤကီၢ်ပှဲၤဂၤလဲၣ်ဒုးတဲတဘၣ်ဘၣ်, ယဆိကမိၣ်သးကအါန့ၢ်ဒံး 350,000 ဂၤဒၣ်ခီ. အဃိသတးဒီးန့ၣ်ဒီး ထဲလၢအဝဲယၢၤထီၣ်ဝဲဒၣ်ထဲလၢပှၤလၢ အအိၣ်ဒီး TPS သ့ၣ်တဖၣ်လီၤ. လၢတ TPS ဘၣ်သ့ၣ်တဖၣ်န့ၣ်ဒုး တၢ်ကစီၣ်တယၢၤထီၣ်ဝဲဒၣ်ဘၣ်. ဘၣ်တဘၣ်ဒီးကအိၣ်ဝဲဒၣ်သ့ဒံးကကန့ၣ်မး. ဝံၤဘျီန့ၣ်ဒီးဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤ ပီၢ်ရီလၢအမၤစၢၤဝဲဒၣ်ပှၤလဲၤအိၣ်ကဒုသ့ၣ်တဖၣ် ဒီးပှၤခွဲးယာ်ဂ့ၢ်ဝီ human right တဖၣ် အဝဲတဲဝဲဒၣ်အပှၤ စံၣ်ညီၣ်ကွီၢ်အတၢ်ဆၢတဲာ်တခါအံၤ တၢ်တလီၤဆီဒီး အဝဲ ส่งผลให้ผู้บริสุทธิ์ တလီၤဆီဒီးနမၢန့ၢ်ဆူၣ်ပှၤသ့ၣ်တဖၣ်က့ၤကဒါက့ၤဆူထံကီၢ် လၢတဂၢၢ်တကျၢၤဘၣ်, ထံကီၢ်လၢအပှဲၤဒီးတၢ်လီၤဘၣ်ယိၣ် ဘၣ်ယိၣ်န့ၣ် ခီပညီ လၢတၢ် ပကတဲကလၢတၢ်ကမၤနၢၤမၤလီၤပတီၢ်တုၤလၢတၢ်သံတၢ်ပှၢ် မ့ၢ်က့ၤဝဲဒၣ်န့ၣ်မး ကတဂၢၢ်ဘၣ်အပတီၢ်တုၤလၢန့ၣ်ညါ. အဃိသတးဒီးန့ၣ်ဒီး တခါလီၤက့ၤတဲဝဲဒၣ်အဝဲန့ၣ် မ့ၢ်ဝဲဒၣ်တၢ်မၤကမၣ်ဝဲဒၣ်ဟီၣ်ခိၣ်ဖိအတၢ်ခွဲးတၢ်ယာ် ဘၣ်မနုၤအဃိသတးလဲၣ် တဲဝဲဒၣ်ပှၤဟ့တံၢ်လၢအကၠီၣ် TPS ပှၤ Syria လၢအကၠီၣ် TPS သ့ၣ်တဖၣ်န့ၣ် မ့ၢ်ပှၤလၢဟဲသူၣ်ထီၣ်အတၢ်အိၣ်မူလၢအမဲရကၤကီၢ် ဒီးမ့ၢ်ပှၤဟ့ၣ်တၢ်ဖိတၢ်သွဲဘၣ်တၢ်သိၣ်တၢ်သီတဘျုးနံၣ်လံ တဲဝဲဒၣ်. အဃိန့ၣ်ဒီး တကြၢးဘၣ်လၢကဘၣ်တၢ်မၤဆူၣ်အီၤကကါအံၤဘၣ်န့ၣ်လီၤ. ဒီးလီၤတံၢ်လီၤ တၢ်လၢတၢ်ဂ့ၢ်တၢ်ကျိၤကကါအံၤန့ၣ်ဒုး ပှၤထံၣ်ဃုာ်အိၣ်ပှၤတြီအိၣ်လီၤ, ပှၤထံၣ်ဃုာ်အိၣ်ပှၤတြီအိၣ်လီၤ. ဝံၤဘျီန့ၣ်ဒီး အဝဲဒၣ် ဘၣ်ဃးဒီး DHS တကပၤဃီန့ၣ်ဒီး အဝဲပတုာ်ကွံာ်ဝဲဒၣ် TPS အလီၢ်အလၤန့ၣ် ဟဲသးခီဖျိလၢညါ အဝဲအမဲရကၤအပဒိၣ် Kristi Noem တဂၤ အဝဲတဲဝဲဒၣ်လၢဆၢကတီၢ်ဖဲန့ၣ်အခါ ဖဲအဝဲကဲပဒိၣ်လံန့ၣ်မး အဝဲတဲဝဲဒၣ်လၢတၢ်အိၣ်သးလၢဟ့တံၢ်ဒီးလၢ Syria ဂ့ၤထီၣ်လံ. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် တကြၢးဘၣ်လၢကဒိးန့ၢ်ဘၣ် TPS အတၢ်ကဟုကယာ်လၢၤဘၣ်. တၢ်ခီဖျိလၢအဝဲ Kristi Noem အကဲပဒိၣ်အဆၢကတီၢ်ဖဲန့ၣ်အခါန့ၣ်ဒီး အဝဲတဲဝဲဒၣ်ကကန့ၣ် လၢထံကီၢ်သ့ၣ်တဖၣ်န့ၣ်မုာ်ထီၣ်လံ. အဃိန့ၣ်ဒီး တလိၣ်ဘၣ်လၢကဘၣ်ဒိးန့ၢ်ဘၣ်တၢ်ကဟုကယာ်အီၤလၢၤဘၣ်. ဝံၤဘျီန့ၣ်ဒီး တဲဝဲဒၣ်ပှၤအဝဲ Kristi Noem အတၢ်ပာ်ဖျါတခါန့ၣ်ဒုး တလိၤလီၤသးဒီးအမဲရကၤပဒိၣ်အတၢ်ပာ်ဖျါဘၣ်. ဘၣ်မနုၤအဃိသတးလဲၣ် အမဲရကၤပဒိၣ်ဟ့ၣ်ပလီၢ်ဝဲဒၣ် အပှၤထံဖိကီၢ်ဖိသ့ၣ်တဖၣ်တဲဝဲလဲၤတဂ့ၤ ကီၢ်ခံဘ့ၣ်န့ၣ် ဟ့တံၢ်မ့ၢ်ဂ့ၤ Syria မ့ၢ်ဂ့ၤ တဲဝဲဒၣ်လဲၤတဂ့ၤ ဘၣ်မနုၤအဃိသတးလဲၣ် ထံကီၢ်သ့ၣ်တဖၣ်န့ၣ် အပှၤနါစိၤလီၤ တဲဝဲ နမ့ၢ်လဲၤန့ၣ်ဒုး ပှၤကတမျၢ်နၤသ့ ပှၤပိာ်မုၣ်သ့ၣ်တဖၣ်ဘၣ်တဘၣ် ပှၤကဘုးနကံၢ်ကါထံး ပှၤကထုးလဲၢ်ထီၣ်နခီၣ်ဒီး ပှၤကဘျၢလီၤပှၤညၣ်လံသ့ တဲဝဲဒၣ်. ဝံၤဘျီန့ၣ် တဂီၤညါ ယတဲတၢ်ခါလၢ ဘၣ်ယၤမ့ၢ် ယတဲဘျီဘျီလံ ယတၢ်ကတိၤတဖျၢၣ် ထုးလဲၢ်ထီၣ်ခီၣ်ဂီၤလီၤညၣ်လံဂၤ ဘၣ်ယတတဲနီတဘျီလဲၣ်. တၢ်တဂီၤညါ ထးခိၣ်တဲဒၣ်လွဲ လွဲတကျိၤ ယကနၣ်လၢဘၣ်သးန့ၣ်ကဒါခီ အခီပညီန့ၣ်ဒီး ပှၤသ့ၣ်တဖၣ်န့ၣ် တဲဝဲဒၣ်မး ထံကီၢ်သ့ၣ်တဖၣ်န့ၣ်ဒီး တမ့ၢ်လၢအဂၢၢ်ကျၢၤဒံးဘၣ်. အဃိသတးဒီး နမ့ၢ်လဲၤန့ၣ်ဒီး ဘၣ်တဘၣ်ပှၤကဖီၣ်တံၢ်နၤ ပှၤကဃ့အီၣ်ကျိၣ်စ့သ့ ဘၣ်မနုၤအဃိသတးလဲၣ် တၢ်သ့ၣ်တဖၣ်န့ၣ် ကဲထီၣ်အသးထီဘိလီၤ တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး ခီနီၤလၢ Syria အပဒိၣ် တဲဝဲဒၣ်လၢ ส่วนซีเรีย กระทรวงการต่างประเทศระบุชัดเจนว่า ไม่มีพื้นที่ใดในซีเรียที่ปลอดภัยจากความรุนแรง အဝဲ Syria အပဒိၣ်န့ၣ်ဒုး ပာ်ဖျါထီၣ်ဝဲဒၣ် တဲဝဲတၢ်လီၢ် လၢကပူၤဖျဲးဒီးတၢ်လီၤဘၣ်ယိၣ်ဒုးတအိၣ်နီတပူၤဘၣ်. ကန့ၣ်က့ၤဘူးဝဲလဲၣ်ပှၤတဂၤအိၣ် ဒီးမ့ၢ်စဲကဲလီၤတၢ်အံၤနီၤ တၢ်ကီၢ်တဘ့ၣ်န့ၣ်တၢ် န့ၢ်ဘၣ်က့ၤဒၣ်က့ၤဝဲအကီၢ်ခိၣ်လၢသီသံၣ်ဘှဲတဂၤ ဒီးမ့ၢ်ပှၤလၢ လဲၤဟီက့လီၤ, မ့ၢ်တဲလိၤလိၤ မ့ၢ်တလဲၤဟီဘၣ်ဒီး နမၤန့ၢ် Syria ကီၢ်တညီဘၣ်. ဒီးဖဲန့ၣ်အခါတၢ်မ့ၢ်တဲ Syria အကီၢ်ခိၣ်န့ၣ် တၢ် Bashar al-Assad န့ၣ် ဘၣ်တၢ်ဆီၣ်ထွဲအီၤလၢ Russia ဖဲန့ၣ်အခါန့ၣ် ကီၢ်ဖးဒိၣ်တဘ့ၣ်, အဃိသတးဒီး နပှၤဖးဝဲအံၤတခူၣ်ဝဲလိၤလိၤကဖျိးန့ၣ် ပှၤတၢ်ဘၣ်မၤဝဲဖးန့ၢ်က့လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ် ဖဲပဟိတနံၣ်န့ၣ်ဒီး အဝဲဒၣ် ပမ့ၢ်ဘၣ်ကွၢ်ကဒါက့ၤတဲဝဲ စံၣ်ညီၣ်ကွီၢ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Trump အပဒိၣ် လၢက ပတုာ်ကွံာ်တၢ်ကဟုကယာ် ပှၤ Venezuela အတၢ်ဟဲအိၣ်ကဒုတစိၢ်တလီၢ် လၢအမဲရကၤကီၢ်တဘျီလံ. ဖဲန့ၣ်အခါန့ၣ် ပှၤ Venezuela အဂၤဃုကလီၢ်ညါတဲဝဲဒၣ် အဃိသတးဒီးန့ၣ်ဒီး ခီဖျိလၢစံၣ်ညီၣ်ကွီၢ် အတၢ်ဆၢတဲာ်ဖဲန့ၣ်တဘျီန့ၣ်လီၤ. အဝဲဟံးန့ၢ်ကဒီးဝဲဒၣ် တၢ်တဘျီန့ၣ် ဟဲဆၢတဲာ်ကဒီးဝဲဒၣ်ပှၤ Haiti ဒီးပှၤ Syria န့ၣ်လီၤ. ကွဲးဝဲဒၣ်ဆူမဲာ်ညါတဲဝဲဒၣ် ပှၤ Syria ဒီးပှၤ Haiti အ TPS အလီၢ်အလၤတၢ်မ့ၢ်ပတုာ်ကွံာ်အီၤန့ၣ် ပှၤသ့ၣ်တဖၣ်န့ၣ် ယိၤတဲဝဲဒၣ်လၢ จะถูกเข้าสู่กระบวนการเนรเทศ ကဘၣ်နုာ်လီၤဝဲဒၣ် လၢကျိၤလၢကျဲလၢကဘၣ်တၢ်နီၤဟးထီၣ်ကွံာ်အီၤ อย่างไรก็ตาม ทนายความกำลังเร่งหาช่องทางกฎหมายอื่นๆ တမံၤဂ့ၤတလၢဂ့ၤတဲဝဲဒၣ် ပှၤသ့ၣ်တဖၣ်အံၤ အပီၢ်ရီ ဂုာ်ကျဲးစၢးဟးဃုဝဲဒၣ်ကျဲ လၢကဃ့ထီၣ်ဝဲဒၣ် အဝဲပကတဲကလဲၣ်ခီလဲၣ် အခီပညီလၢ TPS အလီၢ်အလၤန့ၣ်မ့ၢ်တန့ၢ်လၢၤဘၣ်န့ၣ် အဝဲကဃ့ထီၣ်က့ၤဝဲဒၣ် တၢ်ခွဲးတၢ်ယာ်လၢအသီတခါ တဲဝဲဒၣ် ยื่นเรื่องขอลี้ภัย เพื่อให้พวกเขาได้อยู่ต่อ ဃ့ထီၣ်ကဒီးဝဲဒၣ်လၢကလဲၤအိၣ်ကဒုဝဲ အပိၢ်စၢ်ဒ်သိးဒီး ပပှၤ ဒုက္ခသည် ယၤသ့ ပပှၤကညီလၢလဲၤအိၣ်ဘၣ်လၢ အမဲရကၤသ့ၣ်တဖၣ်န့ၣ် ယဆိကမိၣ်သးကကန့ၣ်မး ကဃ့ကဒီးဝဲဒၣ် လၢတၢ်သိၣ်တၢ်သီလၢအဂၤတခါန့ၣ်လီၤ. ဒ်သိးဒီးပှၤသ့ၣ်တဖၣ်အံၤဒီးကအိၣ်ဘၣ်ဒံးလၢအမဲရကၤအဂီၢ် ဘၣ်ဆၣ်သနာ်က့ ယဆိကမိၣ်သးဒ်တၢ်တခါ တညီလၢၤဘၣ် ယဆိကမိၣ်တၢ်အစ့ၣ်လဲၤလံ အစ့ၣ်လဲၤလံ တၢ်နမံၤနသၣ်အိၣ်လၢတၢ်မၤနီၣ်မၤဃါပူၤလံဒီး လၢနမ့ၢ်ပှၤ TPS လီၤ. ကန့ၣ်မး ယဆိကမိၣ်သး နကဃ့ထီၣ်ကဒီးလၢအသီတခါဒီး ယဆိကမိၣ်လၢတညီဘၣ်. ဝံၤဘျီန့ၣ်ဒီး အဝဲဒၣ် လၢအပူၤကွံာ်န့ၣ် တမ့ၢ်ထဲပှၤ Venezuela အဂၤဃုကလီၢ်ဘၣ်. တဲဝဲဒၣ်လၢအပူၤကွံာ်န့ၣ် Trump ပတုာ်ကွံာ်စ့ၢ်ကီးဝဲဒၣ် TPS ဒီးပှၤလၢအဟဲလၢထံကီၢ် လၢအမ့ၢ်ဝဲဒၣ် Afghanistan, Cameroon သ့ၣ်တဖၣ် ပၣ်ဃုာ်စ့ၢ်ကီးဝဲ. ဝံၤဘျီန့ၣ်ဒီး တဲဝဲဒၣ် ခီနီၤ รวมถึงยุติโครงการในสมัยประธานาธิบดีไบเดน ที่เคยอนุญาตให้ผู้อพยพ 500,000 จากคิวบา เฮติ นิการากัว တကးဒံးစ့ၢ်ကီးဘၣ် တဲဝဲဒၣ်ဝဲပတုာ်ကွံာ်ဝဲဒၣ် လၢညါကီၢ်ခိၣ် Biden အစိၤ ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤကဟဲအိၣ်ကဒုအဂၤ 50,000 လၢ Cuba တနီၤလၢ Haiti, Nicaragua, Venezuela သ့ၣ်တဖၣ် အဃိသတးဒီးန့ၣ်ဒီး တဲဝဲဒၣ် ပှၤသ့ၣ်တဖၣ်န့ၣ်မး ဘၣ်တၢ်ပတုာ်ကွံာ် အလီၢ်အလၤစ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ TPS project အံၤန့ၣ် မ့ၢ်ဝဲဒၣ် project တခါ လၢအဝဲ မၤစၢၤဝဲဒၣ် ပှၤလၢလီၤဘၣ်ဝဲဒၣ်တၢ်ကိၢ်တၢ်ဂီၤသ့ၣ်တဖၣ် အနီၢ်ကီၢ်န့ၣ် တဲဝဲ project တခါအံၤန့ၣ် စးထီၣ်လၢ 33, 43, 53, 63, 63, 4, 5, 6, 7, 8, 9, 36 နံၣ်လံ, လၢအပူၤကွံာ် 36 နံၣ်လံ. TPS န့ၣ် ဘၣ်တၢ်ဒုးအိၣ်ထီၣ်ဝဲဒၣ် 36 နံၣ်လံ ဒီးကဟုကယာ်ဝဲဒၣ်ပှၤလၢ အစံၣ်တၢ်ဒုးတၢ်ယၤလၢကဲထီၣ်လၢထံလီၢ်ကီၢ်ပူၤ, ကဟုကယာ်ပှၤလၢဘၣ်သဂၢၢ်ဒီးထံကီၢ် တၢ်ကီတၢ်ခဲဟီၣ်ခိၣ်ဟူးထံဒိၣ်ဟူးယွၤ, ဒ်သိးဒီးခါခါအံၤ Venezuela န့ၣ်လီၤ ဟီၣ်ခိၣ်ဟူးလီၤမုၢ်လီၤပှီၢ်ကန့ၣ်န့ၣ် အိၣ်လၢထံအိၣ်လၢကီၢ်တသ့လၢၤဘၣ်, ဘၣ်သဂၢၢ်ဒီးတၢ်နးတၢ်ဖှီၣ်, မၤတသ့အီၣ်တဘၣ်လၢၤဘၣ်, လၢကၠီဖ့ရ့ကကန့ၣ်မး, အဃိသတးဒီးန့ၣ်ဒီး ပှၤသ့ၣ်တဖၣ်အံၤ ဒိးန့ၢ်ဘၣ်တၢ်ခွဲးတၢ်ယာ်လၢဘၣ်တၢ်တူၢ်လိာ်အီၤ လၢကဟဲအိၣ်ကဒုလၢအမဲရကၤကီၢ်တကၠိၢ်တလီၢ် 18 လါလီၤ. ပှၤတဂၤအနီၢ်ကီၢ်န့ၣ်ဒီး TPS အလီၢ်အလၤန့ၣ် ပှၤဟ့ၣ်အီၤ 18 လါလီၤ. တနံၣ်ဒီးဃုလါလီၤဒီးပှၤတဂၤ တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ယဆိကမိၣ်သးကကအံၤနၤဧၢ, အဝဲ ယဖုကီၢ်ခိၣ်တဂၤအံၤ ယတဲညီလိၤလိၤပှၤယဲ ယနာ်အီၤတအဲၣ်ဘူၣ်လၢကဲၣ်ဆိးဘၣ် တနံၤညါအံၤ လၢအပူၤကွံာ် အဝဲဒိးန့ၢ်ဘၣ်တၢ်ခွဲးတၢ်ယာ်လံ လၢနီၣ်က့ၤပှၤကီၢ်တဘျုးဘ့ၣ်ညါလံ ဒ်သိးလၢယတဲပၠးသုဖဲမုၢ်ကၢၢ်န့ၣ် Venezuela ဘျးလံ ဝံၤဘျီန့ၣ်ဒီး မတၤဒုလီၤကီၢ် ခံဘ့ၣ်သၢဘ့ၣ်လံ အဃိသတးဒီးခဲခါအံၤန့ၣ်ဒီး Haiti ဒီးအဝဲ Syria ဘျးလံ ယံာ်ထီၣ်ယံာ်ထီၣ် ယဆိကမိၣ်သးကဘျးဒီး ဒီးပယီၤပသွံမဒုမတၤဘျးလဲၣ် ယဆိကမိၣ်ကန့ၣ်မ့ၢ်နီၤ. Okay တမ့ၢ်တလါဂ့ၤဒီး အဝဲန့ၣ်အိၣ်ဒၣ်ပတယာ်တၢ်လီၤ တၢ်နီၢ်ကီၢ်ဃီန့ၣ်ဒီး ဟဲတတုၤဒံးဘၣ်. Okay ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.